ပှၤလၢအဒုးကဲထီၣ်တၢ်ခဲလၢာ်တဂၤန့ၣ် မ့ၢ်ယွၤလီၤ. ဒီးတဲအါထီၣ်ကဒီးဝဲ, ဒီးစီၤမိၤၡ့မ့ၢ်ပှၤအကလုၢ်တီလၢအဟံၣ်ဒီဟံၣ်ညါ, ဒ်တၢ်အခ့အပှၤအသိး, လၢတၢ်အုၣ်အသးဘၣ်ဃးဒီးတၢ်လၢအကဘၣ်တၢ်ကတိၤဖျါထီၣ်အသးဆူညါအဂီၢ်လီၤ. မ့မ့ၢ်ခရံာ်ဒ်ဖိခွါလၢအဟံၣ်အဖီခိၣ်အသိးန့ၣ်လီၤ. ဒီးပဝဲဒၣ်အံၤ ပမ့ၢ်ဟံးဃာ်တၢ်မုၢ်လၢ်အတၢ်သးခုတလ့ၢ်, ဒီးအတၢ်သးခုဂၢၢ်ဂၢၢ်ကျၢၤကျၢၤတုၤအကတၢၢ်ဒီး မ့ၢ်ပမ့ၢ်အဟံၣ်န့ၣ်လီၤ. တဟါညါအံၤန့ၣ် အဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ကၠီၤရ့ဖိမိၢ် ကၠီၤရ့ဖိပၢ်လီၤ. ယသ့ၣ်ညါအဝဲလၢတထီၣ်ကွၢ်ဒံးဘၣ်အခါ, ဒီးကၠီၤရ့ဖိမိၢ် အခဲအံၤဒိၣ်တၢ်ဂ့ၤမးလၢ ကၠီၤရ့ဖိပၢ်အဂီၢ်, လၢအမုၣ်ကနီၤဟါန့ၣ် အိၣ်မုၣ်ကနီၤတချုးဘၣ်, လၢဟဲတုၤဒ်ပှၤဒိၣ်ဒါ ဟံးမူဒါသး ယတိၢ်နီၣ်ဘၣ်န့ၣ် ဖျီသးန့ၣ် Pastor John Peterson ဘျီ, ဒီးလၢခံန့ၣ် အဝဲသ့ၣ် ပကတဲမးလၢဖျီသး, ဒီးစီၤဟံၣ်စီၤဃီ, ဒီးကစၢ်ယွၤပာ်ဃုာ်အဝဲသ့ၣ်ဒီး တုၤလၢခဲအံၤ အဝဲသ့ၣ်ဟံၣ်ဖိဃီဖိပှ့ၤဟံၣ်န့ၣ်ဘၣ်, ပှၤဟဲတသိးဃီဒီး ကၠီၤရ့ဖိမိၢ် ကၠီၤရ့ဖိပၢ်န့ၣ် ပှၤပှ့ၤဟံၣ်လၢာ်န့ၣ်, တၢ်တဒူၣ်လီၤတပှ့ၤဟံၣ်ဘၣ်, အဃိဒီးတဟါညါအံၤန့ၣ် ပှ့ၤဟံၣ်တန့ၢ်ဘၣ်, ကပှ့ၤဝဲမး, တဟါညါန့ၣ် အဲၣ်ဒိးဟ့ၣ်ဘါ သုဝဲဒၣ်ဟံၣ်ဖိဃီဖိ တၢ်ဂ့ၢ်မိၢ်ပှၢ်န့ၣ်, တၢ်ကီတၢ်ခဲတမံၤလၢ်လၢ် အိၣ်ဒီးအတၢ်စံးဆၢဒၣ်ဝဲလီၤ. တၢ်ကီတၢ်ခဲတမံၤလၢ်လၢ် အိၣ်ဒီးအတၢ်စံးဆၢဒၣ်ဝဲလီၤ. တဘျီတခီၣ် ဖဲပကဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲအခါ, ပဆိကမိၣ် အဝဲ လၢတအိၣ်ဃုာ်ဒီးတၢ်ဆိၣ်ဂ့ၤဘၣ်, လၢပတမၤန့ၢ်တၢ်မၤလိတၢ်နီတမံၤဘၣ်, ဖျါဒ်သိးပတူၢ်တၢ်တကပၤဒ့ဒ်န့ၣ်လီၤ. ဘၣ်ဆၣ်တဟါညါအံၤန့ၣ် ပကဟ့ၣ်ဂံၢ်ဟ့ၣ်ဘါ ပကမၤန့ၢ်သကိးသးတၢ်ဂံၢ်တၢ်ဘါ လၢပတၢ်ကီတၢ်ခဲတမံၤအလၢ်လၢ်ပူၤန့ၣ် အိၣ်ဒီးအတၢ်စံးဆၢဒၣ်ဝဲစုာ်စုာ်လီၤ. ပှၤကွဲးတၢ်တဲဝဲဒၣ် တၢ်လၢလံာ်အဘျုးတဘ့ၣ်အံၤန့ၣ် ဘၣ်သ့ၣ်သ့ၣ်နီၤ ကိးလီၤဝဲ Proverb လံ ပှၤကွဲးတၢ်န့ၣ်မ့ၢ်ဝဲဒၣ် သရၣ်ဖးဒိၣ်စီၤပီလူး, ဒီးကွဲးတၢ်န့ၣ်ကမ့ၢ်ဝဲဒၣ်ဖဲ AD 65 နံၣ်အဃၣ်ဃၣ်န့ၣ်လီၤ. ဒီးလံာ်ဧ့ၤဘြံၤဒီတဆၢအံၤန့ၣ် အဝဲဒၣ်ဘၣ်ဃးဒီးတၢ်အၢၣ်လီၤအီလီၤအသီ ခီမ့ၢ်န့ၣ် ကစၢ်ယ့ၣ်ၡူးခရံာ်အိၣ်ဒီးတၢ်အၢၣ်လီၤအီလီၤလၢနၤဒီးယၤအဂီၢ်, ဒီးလံာ်စီဆှံအနီၣ်ဝံၤခံန့ၣ် မ့ၢ်ဝဲဒၣ် အတၢ်ပာ်ဖျါထီၣ်ဝဲဒၣ် တၢ်ကကူစါယါဘျါတၢ်ပျံၤတၢ်ဖုး, ဟံၣ်ဖိဃီဖိတဒူၣ် ပတၢ်လဲၤခီဖျိန့ၣ်တဘျီဘျီ ပဘၣ်လဲၤခီဖျိတၢ်ပျံၤတၢ်ဖုးလီၤအိၣ်ဝဲလီၤ. ဒီးလၢအဘၣ်ထွဲဒီးတၢ်သးခုကစီၣ်, မ့ၢ်ဝဲဒၣ်တၢ်တူၢ်လိာ်တၢ်လၤကပီၤဒီးတၢ်ဖံးတၢ်မၤ, အဃိဒီး ပဟဲအိၣ်လၢထံကီၢ်ဝဲအံၤန့ၣ် ပကသူၣ်ထီၣ်ပတၢ်အိၣ်မူဒ်ခရံာ်ဖိဟံၣ်ဖိဃီဖိတဖု, ဒ်တၢ်အိၣ်ဖှိၣ်တဖုအသိးန့ၣ် ပသ့ၣ်ညါဘၣ်ဝဲဒၣ်လၢ အဝဲအံၤန့ၣ် ဘၣ်လဲၤခီဖျိကွၢ်ဆၢၣ်မဲာ် တၢ်တာ်တၢ်ဒီးတပှၤသ့ၣ်တဖၣ်အိၣ်ဝဲဒၣ်အါမးန့ၣ်လီၤ. တဟါညါအံၤန့ၣ် လၢဟံၣ်ဖိဃီဖိဒူၣ်ဖိထၢဖိ ဘၣ်ဃးလၢ parenting တကပၤ ယအဲၣ်ဒိးတဲစ့ၢ်ကီးဘိလီၤ. ကစၢ်ယွၤဆိၣ်ဂ့ၤဆိၣ်ဝါအဝဲသ့ၣ်ဒီး ထီၣ်ဖိဝဲဒၣ်ခဲလၢာ်န့ၣ် သၢဂၤနီၤ, ကဲ ဖိခွါအဒိၣ်ဒုး အဒုၣ်အဒ့ဒုးဖးဂ့ၤတဘိညါ, တဘျီန့ၣ် ပတၢ်အိၣ်ဖှိၣ်သးပှၢ်သၢဂၤလွံၢ်ဂၤ သုသ့ၣ်နီၣ်ဝဲဒၣ်နီၤ ပှၤလၢအလဲၤသကိးဒီးယၤ, ပလဲၤအိၣ်သကိး အဝဲကၠီၤရ့ဖိမိၢ်ပၢ်လၢအအိၣ်လၢ apartment, apartment လၢအအိၣ်ဝဲအဟံၣ်န့ၣ် ပှၤလၢအအိၣ်ဘၣ် apartment သ့ၣ်တဖၣ်န့ၣ် ပှၤဟးထီၣ်လၢာ်လံ, ပှၤဟးထီၣ် အိၣ်ထီၣ်က့ၤဝဲသ့ၣ်တဒူၣ်လီၤ. အဝဲ apartment ဝဲန့ၣ် လၢဘုဘံန့ၣ် ယလဲၤအီၣ်မ့ၤခဲအံၤခဲအံၤတဲသ့, ကိးဒ်တခါခါအံၤတဲသ့, ဒီးပလဲၤဒီး ပတဲသကိးတၢ်အါမးဘၣ်ဃးဒီးဟံၣ်ဖိဃီဖိအတၢ်ဘၣ်ထွဲ, အဝဲသ့ၣ်ဒီးမါပှၤခံဂၤအံၤန့ၣ် အတၢ်ကွၢ်ဆၢၣ်မဲာ်ဒိၣ်မး အဝဲတၢ်တာ်ထီၣ်ဒီးအဝဲသ့ၣ်ဒိၣ်မး လၢတဘျီဃီန့ၣ် အတဲပၠးပှၤတသ့ဘၣ်, အကတဲပၠးသမူသကိးတဲတသ့ဘၣ်, အဝဲသ့ၣ်အိၣ်ဒၣ်လၢအသးကံၢ်ပူၤဒုး, ဒီးပတဲလိာ်သးဒီးတၢ်အိၣ်ဖှိၣ်သူၣ်က့သးပှၢ်, ပကြၢးလဲၤဟ့ၣ်ဂံၢ်ဘါဟံၣ်ဖိဃီဖိတဒူၣ်အံၤမး, ပကဘၣ်မ့ၢ်သ့န့ၣ် ပဘါထုကဖၣ်လၢအဂီၢ်မ့ၢ်သ့ပဘါ, ဘၣ်မနုၤဃိလဲၣ် တၢ်ကီတၢ်ခဲအိၣ်လၢဖိသ့ၣ်တဖၣ်အဂီၢ်န့ၣ် တၢ်လီၢ်ဝဲန့ၣ် ကၠိလၢကအိၣ် ပှၤတတူၢ်လိာ်နီတဖျၢၣ်လီၤ. မ့ၢ်ကဲမိၢ်ပၢ်တၢ်ကီတၢ်ခဲဘၣ်နၤလီၤ. အဃိဒီး အခဲအံၤန့ၣ် အဝဲသ့ၣ်မၤဝဲအဂ့ၤကတၢၢ်လီၤ. ယအဲၣ်ဒိးဟ့ၣ်ဂံၢ်ဟ့ၣ်ဘါစ့ၢ်ကီး သုတထံၣ်ကၠီၤရ့ဖိပၢ်ထီၣ်ဘးယၤကီကီဘၣ်. တဘျီဃီန့ၣ် ယတဲမးယၤနာ်က့ ယဘၣ်ပလီၢ်ယသး ပကၢဆိဘၣ်ပှၤညီယံၤမးနီၤ. ပသးပှၢ်တဂၤ တထံၣ်ဟ့ၣ်ဘါယၤနီတဘျီ, ဟဲပှၤဟဲလိာ်စဲးဘၣ်တဲ ပှၤသရၣ်လဲၤလိတြီၤတသ့ဘၣ်နီၤ. တၢ်ကီတၢ်ခဲအိၣ်နီၤ, သုကဆိကမိၣ်တၢ်ကီတၢ်ခဲမနုၤလၢပှၤတနီၤဒုးသ့ၣ်ညါလံ, အဂ့ၢ်ပတတဲလီၤမးနီၤ. ခီပညီန့ၣ် တဟါညါန့ၣ် ပကဟ့ၣ်ဂံၢ်ဟ့ၣ်ဘါ အဝဲကၠီၤရ့ဖိမိၢ်ကၠီၤရ့ဖိပၢ်လၢ ကစၢ်ယွၤဆိၣ်ဂ့ၤဝဲသ့ၣ်အိၣ်ဒီးဖိမုၣ်ဖိခွါဒီး ချုးန့ၣ်က့ၤအိၣ်ဖျဲၣ်စၢၤက့ၤခံဂၤ အဝဲသရၣ်မုၣ်ဖိမုၣ်ဂီၤ မ့ၢ်ပှၤတဂၤလၢ ယထံၣ်ဘၣ်လၢအဟဲတုၤသီန့ၣ် အသးဝံၣ်ဒၣ်ကလုၢ်မုာ်မး, သးဝံၣ်ဒၣ်ထီဘိလီၤလၢတၢ်အိၣ်ဖှိၣ်ပူၤ, ဒီး ယသ့ၣ်ညါတအိၣ်ဘူးဘၣ်ဒီးအဝဲသ့ၣ်ဘၣ်. ဟံၣ်ဖိဃီဖိဒီးအတၢ်ကီတၢ်ခဲအိၣ်က့ၤ ဘၣ်ဘျီယတဲ မတၤတဂၤဘၣ်သးအီၣ်လံၣ်အိၣ်လဲၣ်. အဝဲသ့ၣ်အသရၣ်သးဘၣ်သးအီၣ်တဒုယဲၢ်, မ့ၢ်ယဆိကမိၣ်ဝဲမ့ၢ်အီၣ်ဝဲအဒုအဘၣ်ယိၣ်လၢယကဃ့အီၤက့ၤလီၤ. တဒုလီၤသရၣ် တဒုလီၤ, အီၣ်တဒုနီတသ့ဧါလံ, အီၣ်က့ၤဒုးသၢဒုဒီး, ယဲဒၣ်န့ၣ် for fun လီၤ, အီၣ်ဝံၣ်ဒံးဘၣ်. အဝဲဒၣ် ယသ့ၣ်ညါ အဝဲမ့ၢ်မိၢ်တဂၤလၢ အဲၣ်တၢ်အိၣ်ဖှိၣ် ဒီးယသ့ၣ်ညါလၢအဝဲမ့ၢ်မိၢ်တဂၤလၢ အဲၣ်ကစၢ်ယွၤ, ဟံၣ်ဖိဃီဖိတၢ်ကီတၢ်ခဲအိၣ်ဘၣ်ဆၣ်သနာ်က့န့ၣ် တအိၣ်ဆူၣ်နီတဘျီဘၣ်. အဝဲ ဟံၣ်ဖိဃီဖိတၢ်ကွၢ်ဆၢၣ်မဲာ်အိၣ်ဘၣ်ဆၣ်သနာ်က့န့ၣ် ပမ့ၢ်ကွၢ်န့ၣ် အဝဲသ့ၣ်တၢ်စူၢ်တၢ်နာ်ဂၢၢ်ကျၢၤလီၤ. အဃိဒီး ဘၣ်ဃးလၢ တၢ်လုၢ်အီၣ်ဖိ လၢနီၢ်ခိ ဒီးလၢသူၣ်လၢသး ပကိးလၢ parenting မ့ၢ်တၢ်လၢအရ့ဒိၣ်မး ပှၤကွဲးဒၣ်တဲဝဲဒၣ် ပကဘၣ်လုၢ်အီၣ်လုၢ်အီခံမံၤလၢာ်လီၤ. အဃိဒီးအဝဲသ့ၣ် ပထံၣ်ဘၣ်လၢ အိၣ်ဒီးတၢ်စံးဘျုးကစၢ်ယွၤလၢ ဖိခွါဒီးဖိမုၣ် ချုးန့ၢ်ကဒီးဒံးအိၣ်ဖျဲၣ်ဆၢက့ၤလီၤ. အဝဲန့ၣ်ယဆိကမိၣ်လၢအဝဲသ့ၣ်ကလိၣ်ဘၣ်တၢ်ဆိၣ်ဂ့ၤလီၤ. ကလိၣ်ဘၣ်ဝဲဒၣ်တၢ်ထုကဖၣ်လၢဖိမုၣ်ဖိခွါသ့ၣ်တဖၣ်အံၤအဂီၢ်လီၤ. အဃိဒီး မိၢ်ပၢ်ခံဂၤအံၤန့ၣ် ပဘၣ်သ့ၣ်ညါလီၤပသးလၢ သုမ့ၢ်သရၣ်အဆိကတၢၢ် လၢပဖိတဖၣ်အဂီၢ်လီၤ. ပှၤကွဲးဒၣ်တဲဝဲဒၣ် တဘၣ်ဒုးထံၣ်နဖိတဖၣ်လၢတၢ်အ့ၣ်လိာ်ဆိးက့လိာ်သးတဂ့ၤ. ခီပညီန့ၣ် ပမ့ၢ်အ့ၣ်လိာ်ပသးမတၤကဒံကဒါ ကဲပဖိန့ၣ် အထံၣ်လိန့ၢ်ပှၤမး. အဃိဒီး ပှၤဒီမါဝၤဒုး အဝဲ တုၤလၢအိၣ်ဝဲဒီးဟံၣ်ဖိန့ၣ် busy ဘျီန့ၣ် ဂၤဘျီဂၤဘျီတဲလီၤသးတၢ်ကလုၢ်ဖိန့ၣ်မၤသး မ့မ့ၢ်ယသကိးယပှံၤဝဲသ့ၣ်တဖၣ်န့ၣ် အဝဲ ပတဲနံၤလီၤသးပူၤ, တဲသုတဲလၢအီၣ်မ့ၤပူၤဒံးဧါ, တၢ်မၤသးကလုၢ်ဖိ အီၣ်တဂၤဂၤဒိၣ်ထီၣ်ဒိၣ်ထီၣ်န့ၣ်, အဃိဒီး ကၠီၤရ့ဖိမိၢ်ကၠီၤရ့ဖိပၢ် ပဘၣ်လုၢ်အီၣ်လီၤ ဒ်လဲၣ်ဒ်လဲၣ်န့ၣ် ပမၤတ့ၢ်တီၢ် သုမၤတ့ၢ်လံ, keep going, keep doing, ကီဒိၣ်မး, ဒိၣ်ဒါတဲဘၣ်သးလဲၤဖးယွၤ, ဖိတဂၤအံၤအိၣ်လၢဟံၣ်ပှၤပာ်ထီၣ်တသ့, တၢ်ကီတၢ်ခဲ, အဃိဒီးသုကထံၣ်ဝဲသရၣ်ဖိမုၣ်ဂီၤဟဲတဂၤ, ဘၣ်ဘျီဟဲဒီးဖိခံဂၤ, ဘၣ်ဘျီဟဲဒီးဖိတဂၤ, တၢ်ကွၢ်ဆၢၣ်မဲာ်ဖးဒိၣ်ညါ, အဃိဒီး တၢ်ကီတၢ်ခဲတမံၤလၢ်လၢ်န့ၣ် အိၣ်ဒီးအတၢ်စံးဆၢဒၣ်ဝဲလီၤ. Prayer, the answer. အဃိန့ၣ် တၢ်ကီတၢ်ခဲလၢပကမၤန့ၢ်သကိးသးတၢ်ဂံၢ်တၢ်ဘါန့ၣ် အိၣ်ဒၣ်သၢထံၣ်လီၤ. Problem and answer. လၢတၢ်ကီတၢ်ခဲအပူၤန့ၣ် ပမၤန့ၢ်တၢ်စံးဆၢ ပမၤလိန့ၢ်တၢ်မတၤဒုသ့ၣ်တဖၣ် အဃိဒီး လၢတၢ်ကီတၢ်ခဲအပူၤအံၤန့ၣ် ပှၤကွဲးတၢ်တဲဝဲဒၣ် ပဘၣ်ကွၢ်ထံထံလီၤ. ကွၢ်မ့ၢ်ထံ, တၢ်ကီတၢ်ခဲအံၤ တုၤလၢဟဲဘၣ်ပှၤ ပကွၢ်ထံဒီးတကဲဒိၣ်ဒိၣ်ယီၤ ပှၤဟီၣ်ခိၣ်ဖိ အဝဲသ့ၣ်ဟံၣ်ဖိဃီဖိဖဲတယံာ်ဒံးဘၣ် အဝဲယနၢ်ဟူ တဲ ကၠီၤရ့ဖိဘၣ်တၢ်မၤ တအိၣ်လၢၤဘၣ်တယံာ်ဘၣ်, တၢ်ကိၢ်တၢ်ဂီၤယံၤ, တၢ်ပအိၣ်လၢထံကီၢ်ဝဲအံၤန့ၣ် ပသ့ၣ်ညါ, ပမၤတၢ် ပအိၣ်မူပဒီတနံၤထီၣ်ပသး, ဘၣ်ဆၣ်တၢ်ဆိၣ်ဂ့ၤဆိၣ်ဝါ ဘၣ်ဝဲသ့ၣ်ယံၤ, ပမ့ၢ်တဲလၢ အဝဲကၠီၤရ့ဖိပၢ်ဝဲ ကလုၢ်ကထါတအါဘၣ်, ဒီး ယထံၣ်ဘၣ်လၢ ဖဲအဝဲတၢ်မၤတအိၣ်လၢၤဘၣ်ဆၢကတီၢ် က့ၤဟးအိၣ်သကိးဘၣ်ဒံးဟံၣ်ဖိဃီဖိ ပကဟဲက့ၤထီၣ်တုၤ လၢအကတီၢ်ကစၢ်ယွၤကတဲာ်ကတီၤ တၢ်ဖံးတၢ်မၤလၢအဂီၢ်, ဒိးန့ၢ်ဘၣ်တၢ်ဖံးတၢ်မၤ, အဃိဒီးပတၢ်ကီတၢ်ခဲတမံၤလၢ်လၢ်န့ၣ် အိၣ်ဒီးတၢ်စံးဆၢဒၣ်ဝဲလီၤ. ပကမၤလိသကိးတၢ်နီၤဖးသၢထံၣ်လီၤ. တၢတထံၣ်န့ၣ် ဆိကမိၣ်နဲထံထံဆးဆး ဖဲနဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲအဆၢကတီၢ်, ပဘၣ် ကီၤလၤဝါဖိတဲဒၣ် watch carefully. တဘျီတခီၣ်န့ၣ် နကွၢ်လၢမဲာ်ချံန့ၣ် နတထံၣ်ဘၣ်. ပအိၣ်လၢဒဲကဝီၤပူၤန့ၣ် အါတက့ၢ်တၢ်ညၣ်ဂိၢ်အီၣ်ဘၣ်ညါ, ပဘၣ်လဲၤကၠီၤပစုသွံၣ်, ပဘၣ်သရၣ်မုၣ် ပဘၣ်ကွၢ်လၢ microscope န့ၣ်, ပှၤတဲတၢ်ညၣ်ဂိၢ်ဃၢ်န့ၣ် ပှၤကွၢ်လၢ microscope န့ၣ် အနဲဒၣ်ပနၢ်တဒုညါ, ကသံၣ်သရၣ်တဲပျးဝဲယဲန့ၣ်မး, မ့ၢ်မ့ၢ်အတၢ် နကွၢ်ယဲတထံၣ်အလီၢ်မံၤလီၤ. အဃိဒီး ဖဲအံၤန့ၣ် တၢ်နီၤဖးတဲတဲဘၣ် ပဘၣ်ကွၢ်ထံထံ ဖဲ 1 မိၤၡ့ ဆၢဒိၣ် 39 ဆၢဖိ 10 န့ၣ် ပာ်ဖျါထီၣ်ဝဲဒၣ် စီၤပူၤတံဖၤအမါအတၢ်လ့ပစီစီၤယိၤသး တမ့ၢ်ထဲတနံၤတသီဧိၤဘၣ်. အါလါ, တၢ်ဝဲအံၤဒုး နကွၢ်မ့ၢ်တထံၣ်ဘၣ်ဒုး ကဲထီၣ်ယၤ, ဘၣ်ဆၣ်ဒီး စီၤယိၤသးဖိကွၢ်တၢ်ထံထံဆးဆးဒီး တမၤကမၣ်ဘၣ်အကစၢ်မ့ၢ်ဂ့ၤ, အကစၢ်မုၣ်မ့ၢ်ဂ့ၤ, ခီဖျိတၢ်လ့ပစီအံၤန့ၣ်ဘၣ်. လၢပစိၤပဆၢကတီၢ်လီၤ. လၢပစိၤပဆၢကတီၢ်ခဲအံၤန့ၣ် ပှၤခရံာ်ဖိဒီးအတၢ်လ့ပစီ, အဃိဒီးကယဲၢ်မ့ၢ်ပှၤခရံာ်ဖိဟံၣ်ဖိဃီဖိဒူၣ်ဖိထၢဖိခဲလၢာ်န့ၣ် ပကဘၣ်ကွၢ်ထံတၢ်, တၢ, ဘၣ်ဃးဒီးခရံာ်ဖိအတၢ်အိၣ်မူအလုၢ်အလၢ် အသကဲးပဝး, ယကတဲ, ပှၤခွဲးဒၣ်တဲဝဲဒၣ်လၢ 1979 န့ၣ် လၢကီၢ်အဲကလံးန့ၣ် ပှၤထီၣ်သရိာ်စိမိၤစှၤလီၤဝဲဒၣ် 16 မျးကယၤ, 1979 နီၤ, ခဲခဲအံၤန့ၣ် နမ့ၢ်ဒွးခဲခဲန့ၣ် ပှၤထီၣ်သရိာ်စိမိၤ စှၤလီၤပှဲၤမျးကယၤန့ၣ်, 50, 60 လံဧါ ခဲခဲနီၤ, အဃိဒီး မနၤကန့ၣ် ယမံနီၤကွၢ်ဝဲဒၣ် chart တခါတခါ ဘၣ်ဃးလၢ အဝဲဒၣ် church attendance ပှၤထီၣ်သရိာ်စိမိၤ တၢ်စူၢ်တၢ်နာ်, နာ်က့ပှၤလၢအိၣ်လၢဟံၣ်လၢဃီလၢတမၤဘူးလၢသရိာ်စိမိၤသ့ၣ်တဖၣ်န့ၣ် အ percent အိၣ်ဝဲဒၣ်တဝး, ယကွၢ်စးဘၣ်ဃးဒီးတၢ်အိၣ်မူတၢ်မၤ တၢ်လဲၤတၢ်က့ၤသ့ၣ်တဖၣ်, အဃိဒီး ပှၤကွဲးဒၣ်တဲကဒီးဝဲဒၣ် ပှၤကညီလွံၢ်ဂၤန့ၣ်, ခီပညီန့ၣ် ဟံၣ်ပူၤဃီပူၤမ့ၢ်အိၣ်လွံၢ်ဂၤန့ၣ် တဂၤန့ၣ် အိၣ်သဘျ့လီၤ. တဆိကမိၣ်လၢကဆှၢဟံၣ်ဆှၢဃီနီတဘျီ, ခီပညီပှၤအိၣ်သဘျ့ဟီန့ၣ် freedom လီၤ. တၢ်လၢအဲၣ်ဒိးမၤမၤသ့, တၢ်လၢအဲၣ်ဒိးက့ၤက့ၤသ့, မၤဝဲဖဲအသးသ့, ဒီးတကးဒံးဘၣ်န့ၣ် ပှၤကွဲးဒၣ်တဲဝဲဒၣ် ဟံၣ်ဒူၣ်တဖၣ်လီၤဖးဝဲဒၣ်, ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်န့ၣ် လီၤဖးဝဲဒၣ်. အဃိဒီးပအိၣ်ဘၣ်လၢတၢ်စိၤတၢ်ဆၢကတီၢ်ခဲအံၤန့ၣ် ပဟဲအိၣ်ဘၣ်လၢအကျါန့ၣ် ပဘၣ်ကွၢ်ထံထံလီၤ. ဒ်စီၤယိၤသးဖိကွၢ်တၢ်ထံထံအသိးန့ၣ် တမၤကမၣ်ဘၣ်ကစၢ်ယွၤဘၣ်. ကွၢ်ထံထံလီၤ. ပကွၢ်သကိးပဟံၣ်ဖိဃီဖိ, ပကွၢ်သကိးပတၢ်ဖံးသကိးမၤသကိး ပကွၢ်ကဒါက့ၤတခါတခါ. အဝဲန့ၣ်န့ၣ် ပကဘၣ်ဆိကမိၣ်ထံထံဆးဆးဒီးကွၢ်အီၤထံထံန့ၣ်လီၤ. ခံဘီတဘီ, လၢနလဲၤခီဖျိတၢ်ကီတၢ်ခဲဒ်သိးအံၤန့ၣ် နာ်လၢနကဒိးန့ၢ်တၢ်စံးဆၢ, တၢ်စံးဆၢ, ပှၤသးစၢ်ကိးဂၤဒဲးန့ၣ် ပှၤကွဲးဒၣ်တဲဝဲဒၣ် ဘၣ်လဲၤခီဖျိတၢ်အဲၣ်အပျီမုၢ်ဃါလီၤ. လၢ ယကွဲးန့ၢ် Victoria Mall လံၤခါ ပှၤဘၣ်လၢနၢ်ဟူတၢ်စံးဆၢတအဲၣ်, လၢနခွဲးတရူး postman မးမးဒီး ဖဲနကါ phone တအိၣ် internet တအိၣ်ဘၣ်နၤဒိၣ်မး, ဘၣ်လဲၤထီၣ်လံနၤတခိၣ်တခိၣ်နီၤ, ပှၤသးလီတၢ်စံးဆၢဒၣ်. အဃိဒီး believe you can get the answer. ဟံၣ်ဖိဃီဖိတၢ်ကွၢ်ဆၢၣ်မဲာ် မ့ၢ်ကီမ့ၢ်ခဲထဲလဲၣ်ဘၣ်ဆၣ်န့ၣ်ဂ့ၤ, ယနာ်လၢမုၢ်တနံၤန့ၣ် သုကဒိးန့ၢ်ဘၣ်တၢ်စံးဆၢလၢအမၤသးခုသုသးလီၤ. Gideon ဖိအပၢၤတဒ့, နကွၢ်တၢ်နမၤတကျါ, နာ်က့သးဟးဂီၤတဂ့ၤ, ယဘၣ်ထုကဖၣ် ယဆၢဂ့ၤဆၢဝါအမိၢ်အပၢ်သ့ၣ်တဖၣ်, ပှၤဝဲယပှၤကျၢၤ, ပှၤလံၣ်မၢ်, ယတဲမး, why you are watching movie so long? ပှၤကရီဖီန့ၣ် အတၢ်အိၣ်မူဒီးလၢဝဲစံၣ်သွးလံ, ဝဲသ့ၣ်ညါတၢ်ဂ့ၤမး, အဃိဒီး ဖဲပလဲၤခီဖျိတၢ်ကီတၢ်ခဲအခါန့ၣ် တဘျီတခီၣ်ပသးကဟးဂီၤလီၤ. ဘၣ်မနုၤအဃိလဲၣ် ပသ့ၣ်ညါဘၣ်စ့ၢ်ကီးဖဲစီၤလါစရူးသံပှဲၤထီၣ်လွံၢ်သီန့ၣ်, ကစၢ်ယ့ၣ်ၡူးခရံာ်အိၣ်ခိးဝဲဒၣ်ဃဲးဃဲးလီၤ ဒ်သိးယွၤလၤကပီၤကအိၣ်ဖျါထီၣ်နၤဧၢ, တုၤလၢကစၢ်ယ့ၣ်ၡူးခရံာ်လဲၤတုၤန့ၣ် အဝဲစီၤလါစရူးအဒီပုၢ်ဝဲၢ်မုၣ် နီၢ်မၤရံတဲဘၣ်ကစၢ်ဧၢ, မ်နမ့ၢ်အိၣ်တ့ၢ်ဖဲအံၤန့ၣ် ယဒီပုၢ်ဝဲၢ်ခွါတသံဘၣ်ဘၣ်. နမ့ၢ်အိၣ်တ့ၢ်ဖဲအံၤန့ၣ် ယဒီပုၢ်ဝဲၢ်ခွါတသံဘၣ်ဘၣ်. ဘၣ်ဆၣ်ဒီးဒ်သိးတၢ်လီၤလးကမၤအသးအဂီၢ် ယွၤကဒိးဘၣ်တၢ်လၤကပီၤအဂီၢ်န့ၣ် နီၢ်မၤရံနီၢ်မၤသးဒိးန့ၢ်ဘၣ်တၢ်စံးဆၢလၢအလီၤလးဒိၣ်မး. ကစၢ်ယ့ၣ်ၡူးခရံာ်မၤသမူထီၣ်က့ၤ အဒီပုၢ်ဝဲၢ်ခွါစီၤလါစရူးန့ၣ်လီၤ. ဒ်န့ၣ်အသိးလီၤ. ပှၤပိာ်မုၣ်လၢအဆါသွံၣ် 12 နံၣ်တဂၤန့ၣ် ဒိးကူစါယါဘျါအသးလၢကသံၣ်သရၣ်သ့ၣ်တဖၣ် ခဲခဲအံၤတၢ်ဆါမ့ၢ်အီၣ်ပှၤပျံၤတၢ်ကိးဂၤဒဲးလီၤ. ဒီးလၢာ်ကျိၣ်လၢာ်စ့ လၢခံကတၢၢ်န့ၣ်န့ၣ် အဝဲအိၣ်ဒီးတၢ်နာ်တမံၤလၢ ထဲလၢယမ့ၢ်ထိးဘၣ် ကစၢ်ယ့ၣ်ၡူးခရံာ်အဆ့ကၤအနွံန့ၣ် ယတၢ်ဆါအံၤန့ၣ် ကဘျါက့ၤဝဲလီၤ. လံာ်စီဆှံတဲတၢ်ဆါမနုၤ တၢ်ဆါသွံၣ်လီၤ, ပှၤပိာ်မုၣ်အတၢ်ဆါ အဃိဒီးအဝဲအိၣ်ဒီးတၢ်စူၢ်တၢ်နာ်တမံၤအဃိသတးဒီး အဝဲလၢပှၤဂီၢ်မုၢ်ခဲလၢာ်အကျါန့ၣ် ဒ်သိးပှၤသုတသ့ၣ်ညါန့ၣ် အဝဲလဲၤထိးဘၣ်ဝဲကစၢ်ယ့ၣ်ၡူးခရံာ်ဒီး အတၢ်ဆါလၢတၢ်သွံၣ်လီၤန့ၣ် တုၤဝဲတကီၢ်ခါလီၤ. ကစၢ်ယ့ၣ်ၡူးခရံာ်သ့ၣ်ညါ, ကစၢ်ယ့ၣ်ၡူးခရံာ်ပာ်မၤအသး တဲဝဲဒၣ် မ့ၢ်မတၤတဂၤထိးဘၣ်ယၤလဲၣ် လၢပှၤအကျါအံၤ. အပျဲၢ်ဖိတဲဘၣ်ကစၢ်ဧၢ, ဒီးတၢ်ပှၤအိၣ်အါအါဂီၢ်ဂီၢ်ဒီးပှၤကဟဲထိးဘၣ်နၤလၢ ဖဲန့ၣ်တၢ်ပိာ်မုၣ်ဖိပျံၤတၢ် ဒ်သိးယွၤလၤကပီၤကအိၣ်ဖျါထီၣ်အဂီၢ် ကစၢ်ဧၢမ့ၢ်ဒၣ်ယၤလီၤ. အဃိဒီး ပတၢ်အိၣ်မူပတၢ်လဲၤခီဖျိ ဟံၣ်ဖိဃီဖိတဒူၣ်တဒူၣ်ဒ်သိးဘၣ်, ပတၢ်လဲၤခီဖျိတၢ်ကီတၢ်ခဲတၢ်ကွၢ်ဆၢၣ်မဲာ်အံၤန့ၣ် ယနာ်လၢသုကဒိးန့ၢ်ဘၣ်တၢ်စံးဆၢန့ၣ်လီၤ. ယကတဲကဒီးတဘျီ, အဝဲသရၣ်ဖးဒိၣ် Charles Spurgeon အဝဲလၢအနီၢ်ဆံးခါန့ၣ် ပှၤကွဲးတၢ်တဲလၢအဂ့ၢ်မ့ၢ်ပှၤကတိၤတၢ်ဘူးတံၢ်ဘူးတၢ်ဒီး မ့ၢ်တဲဒၣ်လၢပှၤမဲာ်ညါတဘျီဘျီပှၤနံၤဘၣ် ပှၤတဲတၢ်မ့ၢ်ဘူးတၢ်န့ၣ် ပှၤမ့ၢ်မၤသံထီၣ်န့ၣ် ပှၤတဲယဲလဲၣ်, ပာ်န့ၢ်ပှၤတခါန့ၣ်, ပှၤမၤလၢတၢ်တခါန့ၣ်ဧါ, တၢ်တမ့ၢ်အဘၣ်လိာ်သးယဲ တသ့ၣ်ညါယဲဘၣ်, အဝဲ ပှၤအိၣ်ဖျဲၣ်လီၤန့ၣ် ပဝဲတဲတၢ်ဘူးတံၢ်တံၢ်ဘူးတၢ်တၢ်ဒီး ပှၤကွဲးဒၣ်တဲဝဲဒၣ်လၢ အဝဲမ့ၢ်ကတဲလၢပှၤကမျၢၢ်အကျါန့ၣ် အိၣ်ဒီးတၢ်ပျံၤတၢ်ဖုး, ဘၣ်ဆၣ်န့ၣ်ဖဲ အဝဲဒၣ်အသးအိၣ်နံၣ် 20 န့ၣ် အဝဲဟီသရၣ်အဆိကတၢၢ်တဘျီလၢပှၤဂီၢ်မုၢ်အကျါ, ဒီးဒုးကမၢကမၣ်မးပှၤဂီၢ်မုၢ်သ့ၣ်တဖၣ်န့ၣ်အသးလီၤ. Be patient. ပဘၣ်အိၣ်ခိး, ပဘၣ်သးစူၤ, ပဘၣ်နာ်လၢကစၢ်ယွၤကဟ့ၣ်ပှၤတၢ်စံးဆၢလီၤ. သၢဘီတဘီ, အဝဲန့ၣ် တၢ်ထုကဖၣ်လၢတၢ်စံးဆၢအဂီၢ်, pray for the answer. တၢ်ထုကဖၣ်ဒုးမူအဂီၢ်ပမၤလိဘၣ်လံ. မိၢ်နီၢ်ဃနၤအတၢ်ထုကဖၣ်မ့ၢ်မိၢ်လၢအဲၣ်ထူအဲၣ်ယွၤ, ပှၤလၢလဲၤဘါယွၤလၢခါခါအပူၤတထ့, လံာ်ယၤကိး 5:16 တဲဝဲတၢ်ထုကဖၣ်သပှၢ်ပှၢ်န့ၣ် မၤန့ၢ်တၢ်အါမးလီၤ. ပှၤကွဲးဒၣ်တဂၤတဲဝဲဒၣ်ဒ်အံၤ, တဘျီန့ၣ်ပှၤနီၣ်လိသ့အသးလၢကဘီယူၤ, တၢ်လၢကဘီယူၤပှၤကနီၣ်နါအံၤ ပှၤဘၣ်ထီၣ်ကၠိအံၤမး, အဝဲပှၤသိၣ်လိဝဲသ့ၣ်ပှၤတထံမွဲန့ၣ်, နာ်က့ပှၤတကွဲးဝဲအမံၤဘၣ်မး ထံမတၤဒုမတၤဒု, အဝဲသ့ၣ်ထီၣ်တၢ်မၤလိဒီးပှၤသိၣ်လိအဝဲသ့ၣ်ဒ်အံၤလီၤ. ခီပညီန့ၣ်န့ၣ် တၢ်လၢ ပှၤနီၣ်ကဘီယူၤနာ်က့ အဝဲဒၣ်အ Geneva Code အတၢ်ခူသူၣ်အိၣ်နၤ, အ Geneva Code အတၢ်ခူသူၣ်အိၣ် ပဝဲဟဲပတသ့ၣ်ညါဘၣ်. ဒီးဖဲတၢ်မၤလိအကတၢၢ်န့ၣ် သရၣ်တဲဘၣ်အဝဲသ့ၣ်ဒ်အံၤ, သုကမ့ၢ်ပှၤနီၣ်ကဘီယူၤစဲးနီၤတဖၣ်လီၤ. တၢ်မၤလိဖျိလံ ပတဲမးလၢသ့ၣ်တၢ် ဖျိထီၣ်သ့ၣ်တၢ်, ဖျိထီၣ်တၢ်နီၣ်ကဘီယူၤဖျိလီၤဒီး ခီပညီန့ၣ် ကျွမ်းကျင်လံ. ဘၣ်ဆၣ်န့ၣ် ယသးအိၣ်ဟ့ၣ်ကူၣ်သုလၢတၢ်တမံၤလီၤ. သုကဘၣ်ကွၢ်ဆၢၣ်မဲာ်တဘျီဘျီလၢ သုတၢ်လဲၤကျဲကကမၣ်. အဝဲတၢ်လၢကဘီယူၤန့ၣ် အဝဲသ့ၣ်ဘၣ်ယူၤလၢအလဲၤဒၣ်ဝဲလီၤ. ဝဲပတကျၢၤမး, ယတဲတယာ်ဘၣ်. ဘၣ်လၢယက့ၤဒီးဘၣ်ကဘီယူၤလၢယိၤကီၢ်န့ၣ် ယကွၢ်ညါဟီၣ်ခိၣ်ဂီၤန့ၣ် ထုးန့ၢ်သူၣ်ထုးန့ၢ်သး, ယတကွၢ်တၢ်အီၣ်မူဘၣ်ယၤန့ၣ် ယတကး entertainment ဘၣ်. ယကွၢ်ဟီၣ်ခိၣ်ဂီၤကဘီယူၤယူၤဒ်န့ၣ် ထံကီၢ်ဝဲန့ၣ်မတၤန့ၣ် ယကွၢ်လၢာ်တၢ်ဆၢကတီၢ်ဒ်န့ၣ်, ဒီးဝဲယူၤဒၣ်လၢအကျိၤ တၢ်အကျိၤန့ၣ် ဘျၢတူၢ်ဝဲလၢ ဘၣ်ဆၣ်ဒီးတဘျီတခီၣ်ကလံၤမုၢ်မ့ၢ်လီၤ မူခိၣ်မ့ၢ်စူၤမ့ၢ်ဘၣ်ကွၢ်ဆၢၣ်မဲာ်ဧါန့ၣ် ကဘီယူၤန့ၣ် ဖီထီၣ်ကြူကြူ, တုၤဒၣ်လဲာ်လၢကဘီယူၤန့ၣ် အကျဲကမၣ်သ့. ဒီးအဃိဒီး တုၤမ့ၢ်သုမ့ၢ်ဘၣ်ကွၢ်ဆၢၣ်မဲာ် ကဘီယူၤအတၢ်လဲၤကျဲကမၣ်အံၤန့ၣ် သုကဘၣ်မၤက့ၤဒ်လဲၣ်. ပှၤန့ၣ်ပှၤဟ့ၣ်တၢ်သ့ၣ်ညါမး knowledge. အဃိဒီး တၢ်လၢသုကဘၣ်မၤန့ၣ် အိၣ်ဝဲဒၣ်ကျဲလွံၢ်ဘိ, တိၢ်နီၣ် တၢ်လွံၢ်မံၤလၢသုကဘၣ်မၤအီၤဖဲသုကျဲကမၣ်အခါ. တၢ်ပှၤယူၤလၢမူခိၣ်တဂၤန့ၣ် အဝဲလီၤပျံၤက့ၤ, ဃီတအိၣ်မနုၤ တအိၣ်တထံၣ်တုၤကွၢ်ဖျါ မ့ၢ်စဲးလၢဖဲန့ၣ် ကိၢ်အူကိၢ်ကဖး ခံက့ၤယဲၢ်တကဘီယံၤမးနီၤ, ကွၢ်လီၤလၢတၢ်ဖီလာ်တၢ်အၢၣ်လဲၣ်လဲၣ်, ကစၢ်ယွၤအိၣ်လၢနစုပူၤလီၤ, တကဘီယပျံၤတၢ်, အဝဲဒၣ် ပှၤကွဲးဒၣ်တဲဝဲဒၣ်ကျဲလွံၢ်ဘိလီၤ, လၢသုကဘၣ်ပိာ်ထွဲတၢ် confess, ကဲနဘၣ်အၢၣ်လီၤအီလီၤလၢနကျဲကမၣ်လီၤ. ပဝဲဒၣ်ပှၤစူၢ်က့ၤနာ်က့ၤတၢ်ဖိ ပဘၣ်အၢၣ်လီၤအီလီၤ ပတၢ်ကမၣ်လီၤ. ကစၢ်ယွၤဧၢ, ယမ့ၢ်ဖိလၢအနာ်က့ၢ်, ယမ့ၢ်ဖိလၢအမၤကမၣ်ဘၣ်နၤ, အဃိဒီး ဟံးစုနဲၣ်ကျဲက့ၤယၤ, တုၤလၢပ confess ပအၢၣ်လီၤလံပတၢ်ကမၣ်, အခီပညီန့ၣ် ပအၢၣ်လီၤဝံၤဒီးပအိၣ်ဒ်န့ၣ်သ့ဘၣ်, ပဘၣ်ဂုာ်ကျဲးစၢး clean up, ပဘၣ်ယူၤထီၣ်ထီန့ၢ်အလီၢ်လီၤ. ခီပညီန့ၣ် နကဘီယူၤန့ၣ် မ့ၢ်အိၣ်ဖဲအံၤန့ၣ် နမ့ၢ်ယူၤထီၣ်ထီန့ၢ်အလီၢ်န့ၣ် ပှၤကွဲးဒၣ်တဲဝဲဒၣ်လၢ ခီပညီန့ၣ် ဘၣ်တဘၣ်နကထံၣ်ကကျဲၤ, ဘၣ်တဘၣ်ဖဲန့ၣ် တၢ်လၢမူကပိာ်လိၤန့ၣ် မူခိၣ်န့ၣ် မူခိၣ်စူၤလီၤဝဲဒၣ်လၢ အဝဲ မူကွဲးယၤ, တဘျီတခီၣ်န့ၣ် အီၤရၤမူခိၣ်စူၤဖဲပၢ ယက့ၤထီၣ်တၢ်န့ၣ် အ့စ့, ဘၣ်ဘျီယအိၣ်ဖဲယအူလံအအ့စ့ ယက့ၤလီၤတုၤတနၣ်ရံၣ်ဘျဲၣ် အပှၤထိၣ်န့ၣ်ထိၣ်လီၤလၢပှၤချ့ချါချ့ချါနီၤ, အဃိဒီးပဘၣ်ယူၤထီၣ်ထီန့ၢ်အလီၢ် clean up, ဒီးသၢထံၣ်တထံၣ်န့ၣ် နဘၣ်ဃ့တၢ်ဟ့ၣ်ကူၣ်ဟ့ၣ်ဖးလၢ control tower, နဘၣ်ကတိၤကၠိလီတဲစိ နဘၣ်တဲအီၤ ယတၢ်ကီတၢ်ခဲကဲထီၣ်သးဒ်အံၤဒ်အံၤဒ်အံၤဒီး ပှၤ control tower န့ၣ် ကဟ့ၣ်ကူၣ်နၤဒ်သိး နကဘၣ်မၤဒ်လဲၣ် နကဘၣ်လဲၤဆူလဲၣ်န့ၣ်လီၤ. လွံၢ်ဘီတဘီ, တုၤမ့ၢ်လၢပှၤဟ့ၣ်ကူၣ်နၤ ပှၤဟ့ၣ်နၤ direction လံန့ၣ် comply, ဒိကနၣ်ဒီးမၤဒ်အဟ့ၣ်ကူၣ်နၤအသိးန့ၣ်တက့ၢ်. ယတၢ်ကတိၤလၢခံလီၤ. ပတၢ်ကီတၢ်ခဲတမံၤလၢ်လၢ် အိၣ်ဒီးအတၢ်စံးဆၢဒၣ်ဝဲလီၤ. အဃိဒီးဆိကမိၣ်သကိးတၢ်ထံထံဆးဆး နၤလၢကစၢ်ယွၤကဟ့ၣ်နၤတၢ်စံးဆၢ, ဒီးပျဲတၢ်ထုကဖၣ်စိာ်ပူၤဖျဲးနၤ, မၤထူၣ်ဖျဲးထီၣ်နၤ, ဟ့ၣ်နၤတၢ်စံးဆၢအဂ့ၤကတၢၢ်န့ၣ်တက့ၢ်. တၢ်ဘျုးဒိၣ်မးန့ၣ်လီၤ. အဘၣ်ယဲ ဆံခံနံၣ်နီၤဝဲနီၤ. Thank you. ကဲ ကိးရၣ်တၢခံသၢ one two three ဘၣ်န့ၣ် စီၤအူလီၤနီၤ. One, two, three, go. Ready? You ready? Go.